Hello ဒီပုၢ်ဒီဝဲၢ် မ့ၢ်ယနၢ်ဟူ နၢ်ဟူဧါ, နၢ်ဟူဧါဒီး ဒီပုၢ်ဒီဝဲၢ်နီၤ, တနံၤညါအံၤဒီး ယဲယအိၣ်ဒုး 2 နၣ်ရံၣ် ဘူးလၢ 3 နၣ်ရံၣ်လံမး, ယမံယဂဲၤထၢၣ်တဘျီလံ. မံဂဲၤထၢၣ်တဘျီ မံတန့ၢ်ဘၣ်နၤ, ကွၢ်တၢ်ကစီၣ်, ကွၢ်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 တၢ်ကစီၣ်ဒီး ထံၣ်လၢ တၢ်ကစီၣ်ခါယထံၣ်ဒီးဟီလံ တၢ်ကစီၣ်တမ့ၢ်ဘၣ် တၢ်မၤတရီတပါအတၢ် အကျဲတခါ လၢယကွၢ်ဘၣ်လၢ သုးက့ 4 အတၢ်ဂ့ၢ်တၢ်ကျိၤတခါ လၢသုးခိၣ်သးမံညီဖိပာ်လီၤဝဲတခါ, ဒီးယထံၣ်ဘၣ်လၢ ဖှ့လဲဒီး အမါက့ၤလီၤလၢသုးက့ 4 မၤတၢ်တခါ တၢ်လၢအမၤဘၣ်ဒိဆါပှၤန့ၣ် လၢမိၢ်ကၠိပၢ်ကၠိန့ၣ် အကတၢၢ်တအိၣ်နီတဘျီဘၣ်န့ၣ်, တၢ်လၢအမၤဘၣ်ဒိဆါက့ၤပပှၤကလုာ်ပှၤကညီန့ၣ် မ့ၢ်ဒၣ်ပှၤကညီန့ၣ် ပတဲပှၤတူၢ်လိာ်ဝဲတသ့ဘၣ်. ပတဲလၢပတဲတရီတပါတၢ် တၢ်လၢနဒုၣ်ဒါမၤနၤန့ၣ်ဒၣ် နဒုၣ်ဒါနမၤနၤန့ၣ် လဲၤသးတမံၤ, တၢ်လၢနပှၤကလုာ်မၤကဒါက့ၤနၤဘျီန့ၣ် ဘၣ်ဒိဆါ ထီဘိပှၤသးပှၢ်န့ၣ် ကတိၤဃာ်ဝဲတၢ်ကတိၤသ့ၣ်တဖၣ် ယတဲယပှၤကညီ, ယမံ ယကတိၤယပှၤကညီလီၤ. ပမိၢ်ပၢ်ဖံဖုကတိၤဃာ်ဝဲလၢပျၢၤပျၢၤ, ယုၢ်ဒၢအီၣ်ဒၣ်ဘၣ်ဒိဆါန့ၣ်ယုၢ်မံၤ, ဒီးပှၤသးပှၢ်တဲ ဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၣ်ကျ့ပာ်နမဲ, ဘုလၢသံၣ်ပူၤတီၢ်မုၢ်ကး ယုၢ်ဒၢအီၣ်ကျ့ပာ်နနး တၢ်ကတိၤသ့ၣ်တဖၣ်န့ၣ် ပှၤသးပှၢ်မံမီၢ်ဝဲလၢပျၢၤလၢကစၢၢ် ဒီးတၢ်လၢအမၤဟးဂီၤက့ၤပသရိာ်ပသရံးပလၤကပီၤန့ၣ် မ့ၢ်ဒၣ် ပဟံၣ်ဖိဃီဖိလံာ်စီဆှံပာ်ဖျါဝဲအိၣ်လၢနီၢ်ခိနီၢ်သး အဃိသတးန့ၣ်ဒီး ယကွၢ်လီၤတၢ်တခါဒီး ယကွၢ်က့ၤတၢ်ဃဲဃဲ, ယသ့ၣ်နီၣ်လၢ 1985, 87, 88 ဖဲန့ၣ် ဖဲလ့ထ့ၣ်နီၣ်ကယဲၢ်ကၠိန့ၣ် ပှၤတဲလံ, ပှၤတဲပျးယၤ, ယဝဲတချုးန့ၣ်ဘၣ်, ခဲန့ၣ်ဂၤဒီးပနီၢ်ဆံး ညံစဲးပသ့ ပှၤကညီကဒဲဒဲမၤလိာ်အသးန့ၣ် ဆါဆါဘျါဘျါ, တီၢ်လိာ်သးတုၤလၢမဲပိာ်ခးဖျု, မဲခိၣ်တပှၢ်ခးတပှၢ်, တကးဒံးဘၣ်မ့ၢ်ညါဖဲလီၤ 95 ဖဲတၢ်လီၤဖးဆၢကတီၢ်ဖဲ 94, 95 န့ၣ် ပလဲၤလၢဘီခိၣ်တူၢ် အကျဲ ပလဲၤမၤတၢ်လၢဘီခိၣ်တူၢ်လၢ မဲာ်သဝီဖဲန့ၣ်, ပှၤကညီမၤသံလိာ်သးလၢထံတရီၣ်ဝဲန့ၣ် ထီၣ်ဘးပှၤလၢကယၤ ခီဖျိလၢ နာ်န့ၢ်လိာ်သးတသ့ဘၣ်အ့, နဲနမၤတကိးတၢ်ဒီး ခိၣ်ဖၢၣ်ဘီ, လၢန့ၣ်ခိၣ်ဖၢၣ်ဘီတဲနဲနမၤတကိးဒီး ခိၣ်ဖၢၣ်လါ, လဲၤလၢ KNU ဒီး လဲၤလၢဟဲလၢခိၣ်ဖၢၣ်လါဒီး ဒိသံခိၣ်ဖၢၣ်ဘီ, ခိၣ်ဖၢၣ်ဘီလဲၤသံခိၣ်ဖၢၣ်လါဒီး ဒိသံခိၣ်ဖၢၣ်ဘီဒိသံခိၣ်ဖၢၣ်လါ, ခိၣ်ဖၢၣ်ဘီဟဲလၢခိၣ်ဖၢၣ်လါအကျါဒီး ခိၣ်ဖၢၣ်လါတီၢ်သံ လဲၤလၢခိၣ်ဖၢၣ်လါကျါဒီး တၢ်သံန့ၣ်ပှၤကညီ, ခိၣ်ဖၢၣ်ဘီဟဲလၢခိၣ်ဖၢၣ်လါကျါ တၢ်သံန့ၣ်ပှၤကညီ, ပှၤကညီသးဂဲၤထံအီၣ်ကီၢ်ဟီမ့ၢ် အပျုၢ်ဟီမ့ၢ် အဆှါဃီမ့ၢ် အသးမၤကတၢၢ်ကၠိမ့ၢ် သးမၤန့ၢ်ထံမၤန့ၢ်ကီၢ်လဲၣ်, တဆိကမိၣ်လဲၣ်. အနကနၣ်လၢသုးက့ 4 တၢ်ကစီၣ်ပာ်ဖျါဝဲန့ၣ် ယကွၢ်လၢတၢ်ကစီၣ်န့ၣ် ပာ်ဖျါဝဲန့ၣ် ပှၤကၢဒူၣ်ချၢက ပှၤကိးဒၣ် လၢအအိၣ်လၢသုးက့ 6 အလဲၤဃီၤကိးဒၣ်သုးခိၣ် ယၤအ့လး ယၤအ့လးဟီ ယၤအ့လးဟီ ကမျၢၢ်ဖိတဲဖျါထီၣ်တၢ်တဂၤန့ၣ် အဘၣ်လီၤ ကမျၢၢ်န့ၣ် ယတဲဆၢကတီၢ်ဘၣ်လံကဘၣ်ကိးထီၣ်လီၤ. တၢ်သံန့ၣ်တလိၣ်ပျံၤဘၣ်, သံလၢတဂၤတဘျီလီၤ သံခံဘျီတအိၣ်နီတဂၤဘၣ်. တၢ်လၢပလိၣ်ဘၣ်တခါန့ၣ် ပဘၣ်ဂဲၤဆၢထၢၣ်အီၤမ့ၢ်ဃူလီၤ. သုးက့ 4 တၢ်တဂၤအဖိဘၣ်မဲာ်ပိာ်ပာ်ဖျါဝဲ KNU န့ၣ်မၤသးနးကတၢၢ်လီၤ, KNU န့ၣ်မၤတၢ်နးကတၢၢ်လီၤ. ကၢဒူၣ်ချၢနၤ မၢနပိာ်သ့ၣ်ဖိလၢမုၢ်နၤခီ ဝံနၤတီၢ်နၤ လၢနီၢ်ကယဲၢ်ကၠိ လ့ထ့ၣ်ကၠိ တၢ်လီၤဖးကၠိန့ၣ် ပှၤကညီဖိမၤလိာ်သးဒ်န့ၣ် အဆၢကတီၢ်ခဲမၤကဒီးလံနၤ, မၤကဒီးလံနၤ သုးက့ 4 ယါလံနၤအံၤ, သုးက့ 4 သုးရ့ၣ် 10 န့ၣ် ယါကလံ ဒီး သုးခွဲးခွံန့ၣ် ဒ်မုၢ် သုးက့ 4 နီၢ်ဆၢတိၢ်တဂၤန့ၣ် ယကွၢ်လီၤတဘျီဃီ ယဆိကမိၣ်ယသးတတဲဘၣ်ဒီး ပှၤသးပှၢ်တဲဒၣ်လၢ ထိၣ်ဒ့ၣ်တီၢ်ပှၤအံၤဒီး တရီၣ်ကဲခိၣ်သးဃံတမုာ်ဘၣ်ဒီး ဒီးကွၢ်တၢ်ခါ တလၢခၢၣ် တၢ်လၢထံကီၢ်ကိးဘ့ၣ်ဒဲးန့ၣ် အအိၣ်ဒီးထံတဘျ့ကီၢ်တဘျ့မ့ၢ်ဂ့ၤ အသုးမုၢ်ဒိၣ်န့ၣ် ထီထီၣ်နီၣ်တယၢ်လၢအဖံးဘၣ်ကိးဂၤဒဲးလီၤ. တၢ်လၢနီၢ်တယၢ်န့ၣ်မ့ၢ်ဝဲဒၣ် ပှၤကိးကလုာ်ဒဲး, မ့ၢ်ဒၣ်ပပှၤဒီကလုာ်အမဲာ်သၣ်လီၤ. ဒီးဃုာ်ဒီးအကစၢ်မဲာ်သၣ်ခဲလၢာ်လီၤ. တၢ်လၢနီၢ်တယၢ်ဘ့ၣ်န့ၣ် အတအိၣ်ဒီး တၢ်ဒူၣ်တၢ်ဆၢတအိၣ်ဘၣ်, တၢ်ဘူၣ်တၢ်ဘါတအိၣ်ဘၣ်. တၢ်လၢထံကီၢ်နီၢ်တယၢ်န့ၣ် နမ့ၢ်ဟဲကွၢ်ဒ်သိးထံကီၢ်လၢပဟဲအိၣ်န့ၣ် လၢသရိာ်ပူၤဒီးအိၣ်, လၢတၢ်ဟးလိာ်ကွဲအလီၢ်ဒီးအိၣ်, လၢကၠီလၢဖၠၣ်ဒီးအိၣ်, လၢရူလၢတ့ဒီးအိၣ်, လၢတၢ်ဆါဟံၣ်ဆါဒၢးဒီးအိၣ်, ပှၤဆီလီၤထံကီၢ်နီၢ်တယၢ်လၢတၢ်လီၢ်ကိးတီၤဒဲးလီၤ. တၢ်ဂဲၤလိာ်ကွဲအလီၢ်ဒီးပှၤဆီလီၤအိၣ်, လၢသရိာ်ပူၤအိၣ်, လၢပှၤထူဘီအလီၢ်ဒီးအိၣ်, တၢ်လၢထံကီၢ်နီၢ်တယၢ်ဘ့ၣ်န့ၣ် ပှၤဒီကလုာ်အမဲာ်သၣ် အိၣ်တၢ်လီၢ်ဖဲလဲၣ်တီၤန့ၣ် လၢသရိာ်ကၠိမိၢ်ဒီးအိၣ်, လၢရူလၢတ့ဒီးအိၣ်, လၢတၢ်ဆါဟံၣ်ဆါဒၢးဒီးအိၣ်, ဒ်ပတဲပကၢၢ်အသိးလၢတၢ်လိာ်ခိၣ်လိာ်ကွဲအလီၢ်ဒီးအိၣ်. ဘၣ်မနုၤအဃိလဲၣ် နီၢ်ဆၢၣ်တိၢ်ယီၢ်လီၤဝဲဒၣ် နီၢ်တယၢ် ဘဲတစ့န့ၣ် ဘဲတစ့အိၣ်လၢမုၢ်ဂီၤ နီၢ်တယၢ်ဂီၤဒီး ယီၢ်လီၤလီၤအပှၤဒီကလုာ်မဲာ်သၣ်ပြံဒဲး. တၢ်လၢတၢ်ယီၢ်လီၤက့ၤ နီၢ်တယၢ်န့ၣ် မ့ၢ်တၢ်ဒုၣ်ဒါလီၤ. ပမ့ၢ်က့ၤကွၢ်စီၤသုးမုၢ်ဟဲလၢညါက့ၤလီၤ ကၠီၣ်နီၢ်တယၢ် ခ့ၣ်ညူဒါလီၤဝဲ ခ့ၣ်ညူယီၢ်ထီၣ်ဝဲလၢအဖီခိၣ် ခ့ၣ်ညူနိၣ်ဆံးအီၤန့ၣ် တၢ်လၢအမၤတၢ်ဘၣ်ဒိဆါက့ၤပှၤန့ၣ် ပှၤဖီၣ်တၢ်စုကဝဲၤဖိန့ၣ် မၤဘၣ်ဒိဆါက့ၤအထံဖိကီၢ်ဖိဘၣ်တူၢ်ဘၣ်တၢ်လၢတၢ်ဂ့ၢ်ဝဲအံၤလီၤ. အအံၤလၢတၢ်မၤသးဒ်ခဲအံၤန့ၣ် မၤကယတဲဘျီလံ သုးက့လွံၢ်တၢ်ဂ့ၢ်ဟါအံၤမ့ၢ် ခိၣ်နၢ်လၢ အဆၢတဲာ်တၢ်တအိၣ်လၢၤနီတဂၤဘၣ်. ခိၣ်နၢ်လၢ အအိၣ်ဒီးစိဒီးကမီၤလၢထံဖိကီၢ်ဖိနာ်န့ၢ်အီၤဒီး ထံဖိကီၢ်ဖိပာ်လုၢ်ပာ်ပှ့ၤ ထံဖိကီၢ်ဖိဟ့ၣ်စိဟ့ၣ်ကမီၤန့ၣ်မ့ၢ်အကလုၢ်သီၣ်တနံၤလၢၤဘၣ်. မ့ၢ်ပိာ်ဒုၣ်ဒါခံမၤဒုၣ်ဒါတၢ်မၤလၢာ်လံဧါ. ဒီးသုးမုၢ်သံၣ်ဘိလဲၤလၢတၢ်မဲာ်ညါသံဘှဲၣ်ဘှဲၣ်ဘၣ်သံဘၣ်ဆါ သုဒုးတၢ်သုဒုးဒီး တလီၤဆီဒီးပှၤသးပှၢ်တဲတခီတိၢ်ဘီဒ့ဃ့သးတဒ့ဆှီလၢဒ့ဒုးတနီၤဒုး ဟုဃာ်လိာ် မၤဒုၣ်ဒါတၢ်မၤဆၢမၤလီၤမ့ၢ် ကြၢးဒီးကီၢ်ထံကီၢ်ဧါဒၣ်ဝဲန့ၣ် မၤနီၢ်ဆၢၣ်တိၢ်ဂၤဟးယီၢ်လီၤလၢ ဘဲတစ့ ကိးလီၤဝဲဒၣ် KTLA KTLA တၢ်အံၤတၢ်ကီ ပမ့ၢ်တဲဒီး ပဘၣ်အိၣ်ဒီးတၢ်ဆီၣ်လီၤသးဒ်တၢ်ဆီၣ်လီၤသးမ့ၢ်တအိၣ်ဘျီဒီး တဂ့ၤတဝါလၢ media အံၤ အဃိသတးန့ၣ် ပခိၣ်နၢ်လၢအဆၢထၢၣ်တၢ်မ့ၢ်တၢ်တီတမ့ၢ် အအိၣ်လၢ အကအိၣ်ဒံးက့ၤ ပှၤလၢအဆၢတဲာ်န့ၢ်အပှၤကလုာ် ပှၤမုၣ်မဲပူၤဃဲအကွီၢ်န့ၣ် အိၣ်ဒံးက့ၤဧါ. သုးက့လွံၢ်တၢ်ဖုပှၢ်တဂၤပာ်ဖျါထီၣ်ဝဲ တၢ်လၢအမၤဘၣ်ဒိဆါသးကဒိၣ်ကတၢၢ်န့ၣ် KNU လီၤခဲအံၤန့ၣ် သုးခိၣ်အဲၣ်ခွံန့ၣ် ဟဲန့ၣ်တဖီၣ်တၢ်လၢသးဒၢးဘၣ်, ဟဲထီၣ်လၢသးဒၢးဒီး တဃိသးဒၢးသးလီၢ်ဘၣ်, တဟံးတၢ်လၢသးဒၢးသးလီၢ်ဘၣ်. KNU န့ၣ် ထီၣ်လၢသးဒၢးန့ၣ် ဃိလီၤဝဲတၢ်ကၠီ, တၢ်လၢအအိၣ်န့ၣ် က့ၤကၠီၣ်ဝဲကၠီလ့က့ၤ အဝဲန့ၣ်န့ၣ် ထံဖိကီၢ်ဖိပာ်ဖျါထီၣ်တၢ်လံ. ပတဲလံ တၢ်မ့ၢ်တၢ်တီန့ၣ် အိၣ်ဘၢဝဲတသ့လၢၤဘၣ်. ဆၢကတီၢ်ခဲအံၤန့ၣ် ထံဖိကီၢ်ဖိန့ၣ် အတူၢ်ဘၣ်တၢ်အါဘျီဒီးတူၢ်ဝဲတန့ၢ်လၢၤက့ၤဘၣ်. တမ့ၢ်ငတိငါအါလၢၤဘၣ် ထံဖိကီၢ်ဖိန့ၣ်. နာ်က့အဘၣ်လီၤ ထံဖိကီၢ်ဖိန့ၣ် ယအဲၣ်ဒိးတဲသုးက့လွံၢ်ဒီတဘ့ၣ် အဆၢကတီၢ်ဘၣ်လံ သုကဘၣ်ဂဲၤဆၢထၢၣ်လီၤ. ဃဲၤကနၢၤက့ၤတၢ်လၢခံဃဲၤနီၣ်ဘှ့ၣ်ဘီ ကနၢၤက့ၤတၢ်လၢခံဘီထးလူလီၤ. သုလုၢ်သုပှ့ၤန့ၣ် သုမ့ၢ်လီၤကီ သုကဘၣ်ကၠီၣ်တီၣ်ထီၣ်လီၤ, သုဘၣ်ကၠီၣ်ဂဲၤပျုၢ်ထီၣ်လီၤ. ပှၤ တၢ်လၢသုးခိၣ်အဲၣ်ခွံန့ၣ် ထံဖိကီၢ်ဖိလၢအဂဲၤဆၢထၢၣ်လၢ တၢ်မ့ၢ်တၢ်တီကျဲန့ၣ် တဲပျးပှၤလံ, တဲပှၤလၢဖိ တဲဆှၢတၢ်ကလုၢ်လၢဆှၢ သုးခိၣ်အဲၣ်ခွံန့ၣ် ပှၤသးဟ့အီၤန့ၣ် ခီဖျိလၢလဲၤမၤဟးဂီၤခီပနံၣ်လီၤ. ခီပနံၣ်ဖျၢၣ်န့ၣ် တၢ်ကဲဘျုးလၢထံဖိကီၢ်ဖိအဂီၢ်တအိၣ်ဘၣ်, မ့ၢ်ဒၣ်ဒုၣ်ဒါခီပနံၣ်လီၤ. အဃိဒၣ်လၢအမၤဟးဂီၤဝဲန့ၣ် ပှၤဆ့ၣ်မူက့ၤအီၤ ပှၤသးဟ့က့ၤအီၤ, အဃိသတးန့ၣ် KNU ကိးလီၤသးလၢ KNU ကညီဒီကလုာ်စၢဖှိၣ်ကရၢ, ကညီဒီကလုာ်စၢဖှိၣ်ကရၢ, ကညီဒီကလုာ်စၢဖှိၣ်ကရၢ အဝဲန့ၣ်ပှၤကိးဝဲ ကညီဒီကလုာ်စၢဖှိၣ်ကရၢ, အစၢဖှိၣ်တၢ်မနုၤလဲၣ် ပတသ့ၣ်ညါလၢၤဘၣ်. အစၢဖှိၣ်တၢ်မနုၤလဲၣ် ပတသ့ၣ်ညါလၢၤဘၣ်. မ့ၢ်အစၢဖှိၣ်တကျၢၤဟါ မ့ၢ်အစၢဖှိၣ်တၢ်မနုၤလဲၣ် သ့ၣ်ညါလၢၤဘၣ်န့ၣ်. အအံၤထံဖိကီၢ်ဖိကိးညီဧၢ, လၢဘၣ်ကီဘၣ်ခဲဘၣ်နးဘၣ်ဖှီၣ်လၢသုးက့လွံၢ်ပူၤန့ၣ်, ဃိဒီးန့ၣ် ပာ်ကမၣ်လၢသုးခိၣ်အဲၣ်ခွံတဂၤလီၤ. ကိးလီၤဝဲတမျၢ်ကီၤလၤဖိအဘူးတၢၢ်လၢ အဲၣ်ထွံၣ်အဲၣ်ထီအဲၣ်ကျီၢ်အဲၣ်ပနၢ် အဲၣ်ထီကလဲာ်အဲၣ်ထးဝးတဂၤန့ၣ် တၢ်ပိာ်တၢ်တဲန့ၣ် မ့ၢ်တဲဘျီလၢတၢ်မိၣ်တဲသးလၢတလၢကံကိကံကိတဂ့ၤဘၣ်တၢ်အံၤဒီး တၢ်အံၤဝဲန့ၣ်န့ၣ် တမ့ၢ်တၢ်ဂ့ၤလၢပပှၤကလုာ်အဂီၢ်ဘၣ် တၢ်ဝဲ, တၢ်ထဲလၢဒုၣ်ဒါဒုးတူၢ်ပှၤကညီခါအံၤန့ၣ် အနံၣ်70ဘျဲၣ်လံ. ကညီဖိကဒဲကဒဲန့ၣ် ကဒုးတူၢ်လိာ်ဘၣ်သးဒီး တၢ် ယပာ်လီၤကလၢယကွၢ်လၢသုးခိၣ်သးမံဖိပာ်လီၤဝဲန့ၣ် အဃိသတးန့ၣ်ဒီး အိၣ်ဂီၤဒီးလၢ အန့ၣ်ဂၤ နီၢ်ဆၢၣ်တိၢ်တဂၤဒီး ဖှ့လဲတဂၤဒီး ဖှံလဲၣ်ဒီးပာ်လၢညါ မ့ၢ်ပှၤသရၣ်သမါဒီးကဲဘျုးကဲဖှိၣ်လၢအပှၤကလုာ်အီၤ, လီၤလၢဖိအမ့ၢ်ထီမဲတီၢ်တစိၤပှၤလီၤ, လီၤလၢဖိလီၤကဲကလီ လဲၤကလီကလိာ်ကလးလီၤ. ဒီးအဝဲဒီး အဃိသတးန့ၣ် ဒီးကိးလီၤသးလၢကညီဒီကလုာ်စၢဖှိၣ်ကရၢဒီး ခဲမ့ၢ်အစၢဖှိၣ်က့ၤတၢ်မနုၤလဲၣ်ဟီ, ယနၢ်တပၢၢ်လၢၤ. ဒီးနက့ၤကွၢ်သုးက့လွံၢ်အတၢ်သဘံၣ်သဘုၣ်ခါဒၣ် တဘၣ်ဂီၤကီကျါဒီး, ဒီးခဲနာ်က့န့ၣ် သုးက့တဘ့ၣ်ဘၣ်တဘ့ၣ်န့ၣ် နမ့ၢ်က့ၤကွၢ်တၢ်အိၣ်သးန့ၣ် ပှၤကညီယတၢ်ပၢတၢ်ပြးဒ်ယံာ်လီၤ, ဒ်လီၤကဒုဒီး ဒ်ယံာ်ဒီးဒ်လီၤကဒုဒီး, ပသုးရိၣ်မဲခိၣ်ကျၢၢ် ခံဖုဘီဒုတဲနီၣ်တယၢ်လၢအလီၤဃး အလီၤတအုၣ် အလီၤဖျါကဒွံ ပဘၣ်မၤစဲထီၣ်က့ၤ ပဘၣ်တဲစၢၤက့ၤ ပဘၣ်ကိးပတြီထီၣ်က့ၤ ပကဘၣ်တဘၣ်အိၣ်အုးအကတၢၢ်ပျ့ၤဘၣ် ပကဘၣ်ဆၢထၢၣ်, အနီၢ်ကီၢ်ထံဖိကီၢ်ဖိကဘၣ်ဂဲၤဆၢထၢၣ်လီၤသုးက့လွံၢ်, ကဘၣ်ဂဲၤဆၢထၢၣ်ဃူဃူ နမ့ၢ်နၢ်ဟူလိာ်ကလုာ်တဂၤဒီး ကဘၣ်လီၤဂာ်ဒ်ထိၣ်ကီၢ်ကိၣ်, ကီၢ်တဘ့ၣ်လီၤန့ၣ် ကီၢ်ထီၣ်ကီၢ်ဘ့ၣ်, အန့ၣ်မးဒီး တၢ်မ့ၢ်တၢ်တီကအိၣ်ဖျါ ယံာ်ဂ့ၤဘၣ်လၢထံဖိကီၢ်ဖိဆၢထၢၣ်မ့ၢ်ဃူသုမ့ၢ်သ့ၣ်ဘိလီၤအံၤ, လၢ KTLA ကီၢ်သူလ့ၤသုးမုၢ်ဒိၣ်ကျါန့ၣ် မ့ၢ်သုကကွၢ်ဒီးလီၤတၢ်ဒ်န့ၣ်လၢ်, ဒီးသုကငိးထိးလီၤလၢ်, သုတဲသုအဲၣ်သုပှၤကလုာ် သုကဆၢလၢကလုာ်ဂီၢ်မ့ၢ်ဧါ, ဒီးတၢ်မၤအၢသုပှၤကလုာ်န့ၣ် နီၢ်စတၢ်တဲလံဒီး တၢ်အၢလၢအကဘၣ်ယပှၤကလုာ်ယထံၣ်ကဲလဲၣ် တၢ်ကမၤဟးဂီၤယဘူးယတံၢ်ယထံၣ်ကကဲဒ်လဲၣ်ဒီး ယတူၢ်တန့ၢ်လၢၤဘၣ် ယကွၢ်လီၤ. တၢ်အံၤဒ် တၢ်ကီလီၤ. ဒီး KTLA လၢသုးက့လွံၢ်အိၣ်တဘျုးဖုယံာ်ဒီး အိၣ်တဘျုးဒူၣ်ယံာ်ဒီး တၢ်မၤသးကါအံၤဒီး ပှၤဟံးထီၣ်ဘဲတစ့ ပှၤယီၢ်လီၤဝဲတၢ် ဘဲတစ့ဘ့ၣ်အိၣ်နီၢ်တယၢ်ဂီၢ်ဒီး နီၢ်တယၢ်ဘၣ်တၢ်ပာ်လုၢ်ပာ်ပှ့ၤအီၤလၢ ပပှၤကလုာ်ဒီး နီၢ်တယၢ်မ့ၢ်ပှၤဒီကလုာ်မဲာ်သးဒီး နီၢ်ဆၢတိၢ်ယီၢ်လီၤဝဲလၢအခီၣ်မဲာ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 ် ဆိၣ်ဒီးထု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 း, သုဖီၣ်တၢ်စုကဝဲၤ သုမ့ၢ်ဘၣ်ပျံၤလၢနီၢ်ဆၢတိၢ် ကန့ၣ် သုလိၣ်လဲၤဖီၣ်လၢတၢ်စုကဝဲၤ အဃိသတးန့ၣ်ဒီး တၢ်ကီကတုၤနၤတၢ်ယၤ, နီၢ်ဆၢတိၢ်အတၢ်မၤန့ၣ် မတၤအိၣ်လၢအလီၢ်ခံလဲၣ်. အိၣ်ဒၣ်လၢအဲၣ်နၤသ့ၣ်, ပှၤလၢအမၤသကိးတၢ်ဒီးဒုၣ်ဒါမၤအီၤ မုၢ်နုာ်ကျိၤဝဲၤကွာ် အကသိၣ်ထီၣ်ဝဲဒၣ် တခုၣ်ဒဲသီတၢ်ပဒီၣ် တကျးန့ၣ်အတၢ်မၤလီၤန့ၣ်. အဃိသတးန့ၣ် ယအဲၣ်ဒိးတဲ KTLA ကီၢ်သူလ့ၤသုးမုၢ်ဒိၣ်, သုးမုၢ်ဒိၣ်တဖုတဖုတမ့ၢ်ထဲ KTLA ဘၣ်. လၢသုလဲၤဒုးတ့ၢ်တၢ်လၢတၢ်မဲာ်ညါ သုဒုးတ့ၢ်တၢ်လၢ သုမၤတ့ၢ်ဒုၣ်ဒါနံၣ်ပှဲၤန့ၣ်အလါပှဲၤန့ၣ်နံၣ် 70 ဘျဲၣ် သုလဲၤထီၣ်စခါတဖျၢၣ်ဖျၢၣ် သုမၤန့ၢ်က့ၤတၢ်လီၢ်တၢ်ကျဲ သုကဘၣ်သံဘၣ်ပှၢ်ဘၣ်ဟီၣ်ဘၣ်ယၢၤ, သုလဲၤတဖိလၢတၢ်မဲာ်ညါဒီး တၢ်လီၢ်ခံတၢ်သဘံၣ်သဘုၣ်ခဲအံၤ သုမၤရှဲမၤလဲမ့ၢ်တန့ၢ်န့ၣ်, ယတဲနၤ တၢ်အဝါဝဲ ဝါမုာ်တန့ၢ်ဘၣ်, ဝါမုာ်တန့ၢ်ဘၣ်, ဝါမုာ်တန့ၢ်ဘၣ်. တၢ်တခါလီၤန့ၣ် တုၤဃီလၢနလဲၤတဖိတၢ်မဲာ်ညါလီၤန့ၣ် နကမၤန့ၢ်ထံမၤန့ၢ်ကီၢ်န့ၣ် နဘၣ်နီၣ်ဂံၢ်တၢန့ၣ် နဘၣ်မၤတၢ်လၢဟံၣ်, နဘၣ်မၤရှဲမၤလဲတၢ်လၢဟံၣ်ပူၤဃီပူၤ, တဲာ်တဲာ်ဖျုးဖျုးမ့ၢ်ဝံၤမ့ၢ်ရှဲမး နကဘၣ်ဆဲးလဲၤသုတၢ်မဲာ်ညါ. အအံၤခါနကလဲၤလၢတၢ်မဲာ်ညါ နခးဒုၣ်ဒါကိးမုၢ်နံၤလၢလံဟီန့ၣ်, ထံဖိကီၢ်ဖိတူၢ်ဘၣ်ကိးမုၢ်နံၤ လၢနဂၤဟးခွံခွါတၢ်လဲၤကူၣ်, ဟးပာ်ဖျါထီၣ်အသးလၢ media ဟးခွံခွါတၢ်ဘၢဘၢန့ၣ်, တၢ်ဝဲန့ၣ်တမ့ၢ်တၢ်ကမ့ၢ် တဖျါသးလၢကမၤန့ၢ်ထံမၤန့ၢ်ကီၢ် တမ့ၢ်ကလုာ်ဂီၢ်တၢ်မၤတၢ်န့ၣ်, ဒုၣ်ဒါသူပသံပပှၤကလုာ်ဟါအံၤ, ဖးယံာ်လံပှၤကညီန့ၣ် မၤပသံဒုၣ်ဒါတၢ်မၤလံန့ၣ် ဆိကမိၣ်လၢအမၤတၢ်မၤဒ် နီၢ်ဆၢတိၢ်န့ၣ်ဆိ, တၢ်မၤလၢအမၤဝဲခဲအံၤန့ၣ် ဆိကမိၣ်အသးမၤသးပှၤကလုာ်တၢ်မၤဒီး သးမၤဒ်န့ၣ်ဒီး သးမ့ၢ်ပာ်ဖျါလၢ social media ဒီး ပှၤကစံးထီၣ်ပတြၢၤသးဒီး ပှၤကနာ်န့ၢ်သးလၢပှၤကတီၢ်သးလၢ ကိတိာ်ခိၣ်ကျၢၢ် ပှၤကတီၢ်သးလၢ အန့ၣ်ဂၤ ပိာ်မုၣ်ကရၢခိၣ်လၢ ထံကီၢ်ဒီဘ့ၣ်အပိာ်မုၣ်ကရၢခိၣ်သု, ဝဲပကွၢ်လီၤတဘျီဃီန့ၣ် တၢ်ဝဲန့ၣ်တမ့ၢ်ပှၤကညီတၢ်မၤလၢၤဘၣ်. ဒီးပခိၣ်ပနၢ်ဆၢသးဂဲၤထံဂဲၤကီၢ်ဒီးသုးမုၢ်သံၣ်ဘိလၢအလဲၤတၢ်မဲာ်ညါကျါအံၤ, သုဘၣ်သံဘၣ်ပှၢ်ဖးအါဖးဂီၢ်ဂီၢ်လံ. အမ့မ့ၢ်က့ၤကွၢ်လီၤပထီၣ်ဖဲဖဲထၣ်န့ၣ် လွဲၢ်တဘျုးဂၤ, ထီၣ်မဲာ်ခါထၣ်, ထီၣ်စီၤလဲၤထၣ်, ထီၣ်ခီၣ်ပျၢ်မဲ, ထီၣ်ကဘီတူၢ်, သုးက့ဃုကဝီၤပူၤတၢ်လီၢ်ဖဲန့ၣ် ပသးပသုးမုၢ်သံၣ်ဘိအိၣ်တ့ၢ်ဆံးအါလံလဲၣ်. သုလဲၤဖဲလဲၣ်လဲၤ သုမၤဖဲလဲၣ်မၤမၤန့ၣ် သုမ့ၢ်တကွၢ်က့ၤတၢ်လၢအခီၣ်ထံး သုမ့ၢ်တကွၢ်တၢ်ဝးဝးဘၣ်န့ၣ် သုမၤဖဲလဲၣ်မၤမၤန့ၣ် အလီၤဂာ်ဒ်ပသးပှၢ်တဲသုဃိပျ့ၤဆူၣ်တကၠီဘၣ်. တၢ်ဝဲအံၤတၢ်အၢတၢ်သီအခိၣ်ဆၢၣ် နီၢ်ဆၢၣ်တိၢ်အတၢ်မၤဝဲန့ၣ် တၢ်အၢတၢ်သီအခိၣ်ဆၢၣ် ဘၣ်မနုၤလဲၣ်န့ၣ် ယီၢ်လီၤလံ ပှၤကညီအမဲာ်သၣ်လံ. နီၢ်တယၢ်မ့ၢ်မ့ၢ်ပှၤဒီကလုာ်မဲာ်သၣ် ယီၢ်လီၤဃာ်ဝဲလၢအခီၣ်လံ. ပှၤယီၢ်လီၤနီၢ်တယၢ်မ့မ့ၢ်ဒုၣ်ဒါန့ၣ်န့ၣ် လဲၤသးတမံၤ ပပှၤကလုာ်လဲၤယီၢ်လီၤပမဲာ်သၣ်ဟါအံၤန့ၣ် ပှၤအံၤ လီၤဆါသးသပှၢ်လီၤ. ခဲအံၤပဝဲပမ့ၢ်က့ၤယီၢ်ဘၣ် ပကမၤသံလၢပှၤဒၣ်လဲာ် ကၠီၤဒါဖိဒၣ်လဲာ် တယီၢ်နီၢ်တယၢ်ဒီး ပှၤမၤသံဝံၤအီၤဒီး တၢ်လၢထံကီၢ်နီၢ်တယၢ်ဒၣ် တၢ်မၤတရီတပါတန့ၢ်ဒီး အဃိသတးန့ၣ် တုၤဒၣ်လၢနံၣ်ဒိၣ်နံၣ်ထီန့ၣ် ပှၤတီၣ်ထီၣ်မဲလီၤဖူန့ၣ်ဒၣ် ပှၤလဲၤဖၠးမဲာ်ညါတန့ၢ်ဒီး ပပှၤကလုာ် သုဂဲၤထံဂဲၤကီၢ် ကွၢ်ထံကီၢ် ကွၢ်ထံကီၢ် သုဒုးဖဲလဲၣ်ဒုး သုခးဖဲလဲၣ်ခးလီၤ. လၢသုဟံၣ်ပူၤတၢ်မ့ၢ်မၤသးဒ်န့ၣ် တညီလၢသုတၢ်လဲၤကျဲအဂီၢ်ဘၣ် ခါဆူညါ သုကမၤန့ၢ်ထံမၤန့ၢ်ကီၢ်န့ၣ် ဆိကမိၣ်အီၤညီညီဖိတဂ့ၤ. ဒ်ပယီၤဖိတဲဒၣ်လွဲၢ်လွဲၢ်ကလ့ဆၢဒီး မစ့စါနဲၣ် တဘၣ်ဆိကမိၣ်အဖှံဖိဖိ ပီၣ်ပီၣ်ဖိ လွဲၢ်လွဲၢ်ဖိ ညီညီဖိတဂ့ၤ. အသုမၤဖဲလဲၣ်မၤမၤန့ၣ် နသုးက့လွံၢ်ပိာ်မုၣ် သုးရ့ၣ်တဆံဂၤက့ၤလီၤန့ၣ် နပဲပီထီၣ်အံၤနီထီၣ်နကွၢ်မၤတၢ်န့ၣ် ကီၢ်လီၤကီၢ်လၢသုးရ့ၣ်တဆံကီၢ်လါဖိ ကီၢ် ပာ်အၢပာ်သီကီၢ်လါဖိယတဲလံ ကီၢ်လါဖိန့ၣ် ပတဲဒၣ်ဒီးထီဘိလီၤ ဒီးထံဖိကီၢ်ဖိပတဲဒၣ်ဒီးသုးက့လွံၢ်ဒီဒူၣ်လီၤ. ကီၢ်လါဖိ အတဟုၣ်တၢ်လၢသးဟံၣ်ပူၤဃီပူၤ တလဲၤထီၣ်သးဟံၣ်ပူၤဃီပူၤ တမၤတရီတပါတၢ်ဘၣ်. ပမၤတရီတပါတၢ်ခဲန့ၣ် KNU ဒၣ် ဖီၣ်နၤကဲဒူၣ်ဖျၢနၤ မုၢ်နၤခီမူနၤလၢသ့ၣ်ဖူခိၣ် ဟးဒုးမံနၤလၢပူၤကျါ တဲဒၣ်နလဲၤလုၢ်အီၣ်တမျၢ် နန့ၣ်တမျၢ်မး သးတထံၣ် သးတလုၢ်အီၣ်နီတဘျီဘၣ် ဒီးအတဟဲဟံးအီၣ်တၢ်လၢသးဟံၣ်ပူၤ မ့ၢ်ဟဲပှ့ၤအီၣ်တၢ်လၢပှ့ၤအီၣ်ပှ့ၤအီၣ် မ့ၢ်တပှ့ၤအီၣ်ဒီး လီၤဖီအီၣ်တၢ်က့ၤတဖီလၢဟံၣ်ပူၤ ပှၤလၢဟဲဟုၣ်တၢ်လၢဟံၣ်ပူၤန့ၣ် KNU လီၤတဲဒၣ် န KNU တဘျီညါအံၤ နပျိၢ်ဂ့ၤနမံၤ ပသးတပၤတဲပျိၢ်ဂ့ၤနလီၢ်ချိၣ်မလ့ လဲၤလီၢ်ခံန့ၣ်ဘှံးဘှးက့ၤလဲၣ်. တၢ်ဆၢကတီၢ်ခဲထံဖိကီၢ်ဖိန့ၣ် အမဲာ်ချံအိၣ်အါန့ၢ်ဒံး သုဒံး တၢ်ဆၢကတီၢ်လၢတၢ်ဆဲးကျိးဆဲးကျၢတဒ်သိးလၢညါဘၣ်. ဒီးယဲယအဲၣ်ဒိးတဲ ပသုးရိၣ်မဲခိၣ်ကျၢၢ်ဖုဘီလၢညါနာ်က့ဒီး တၢ်ကတိၤန့ၣ် ယနၢ်ဟူလၢ social media ဒီး born here, die here, အိၣ်ဖျဲၣ်ဖဲအံၤ ကသံဖဲအံၤ, ယမိၢ်ယပၢ်လီၤဖဲအံၤ, ဒီးခဲအံၤအထံဖိကီၢ်ဖိတနီၤကျါ ဟးယီၢ်လီၤနီၢ်တယၢ်လၢသုးက့လွံၢ်ပူၤ, အဟဲအိၣ်လၢထံချၢကီၢ်ချၢက့ၤလီၤဆဲးလဲၤဒီးခံ ယီၢ်ဒီးကီကျိ ယီၢ်ကီဒီး uniform ဟးမၤထီၣ်ကီသး ဟးဟးဟးလၢတလီၤဘၣ် တကဲထီၣ်တၢ်ဂံၢ်တၢ်ဘါလၢအပှၤဒီကလုာ်အဂီၢ်ဘၣ် သးမၤဒ်လဲၣ်, ခိၣ်နၢ်ကျါမ့ၢ် အတၢ်စံၣ်ညီၣ်ပီတ့ အတၢ်အိၣ်ဖဲလဲၣ်ဟီလဲၣ်, တၢ်တီတၢ်လိၤအိၣ်ဖဲလဲၣ်, လၢမီထိၣ်ယဲၢ်ပှၤကလုာ်ယဲန့ၣ် တၢ်တီတၢ်လိၤ တၢ်တီတၢ်လိၤဖဲလဲၣ်, ဘျီဘျီယသးတဂ့ၤ ယကွၢ်လီၤတဘျီ ပမ့ၢ်တဲဟီန့ၣ် တဲဒၣ်လၢပှၤဟးတဲနါစိၤတၢ် ပှၤဟးမီၤတၢ်, ပှၤဟးတဲနါစိၤတၢ် ပှၤဟးကၠီၣ်ခီနါစိၤတၢ်ကလုၢ်, ပှၤဟးဆှၢနါစိၤတၢ်ကလုၢ်, ပတဆှၢနါစိၤဘၣ် ပတတဲနါစိၤဘၣ် ပအိၣ်ဒီးတၢ်ဆဲးကျိးဆဲးကျၢလီၤ. ယဲလၢန့ၣ်တဲဒၣ် ပှၤသုးက့ဃုလဲၤဃီၤလၢန့ၣ်န့ၣ် မၤထံဖိကီၢ်ဖိဆးတုလီၤ. ခဲအံၤပှၤကညီတဲသးဒုးထံဒုးကီၢ်ဒီး သးမၤန့ၢ်ထံမၤန့ၢ်ကီၢ်ဒီး တၢ်မၤနမၤဒံးခါဒၣ် ဒုၣ်ဒါပာ်ကဲနၤလၢ ဒုၣ်ဒါပာ်ကဲနၤလၢ ခွ့ဆံဝဲန့ၣ် ဒုၣ်ဒါပာ်ကဲလီၤနၤလၢ ထွံၣ်အ့လဲၣ်, ဒုၣ်ဒါဒၣ် မံတယူၢ်ဂဲၤထၢၣ်လဲၣ် နကွၢ် မၤမၤမၤဝဲဘျီနကွၢ် ကွဲၤထူဝ့တဲလဲၣ် တခုတည်းသော တခုတည်းသော တပ်မတော်, နတခုတည်းသော နတပ်မတော်န့ၣ် နက့ၤဖျီၣ်ဘၢတခိၣ်လၢနမါနံၣ်သး ယတဘျီယသးတဂ့ၤယီၤယၤ, ပှၤဂဲၤထံဂဲၤကီၢ်ဒီး တမ့ၢ်လၢပှၤတိၢ်တုာ်ခိၣ်ပှဲၤကီးဒီး တမ့ၢ်ဖိပှၤနွံနံၣ်ဃိးနံၣ်ဖိဒီး ပှၤဂဲၤထံဂဲၤကီၢ်ဒီး ပှၤတိၢ်တုာ်ခိၣ်ပှဲၤဒီး အဃိန့ၣ် ဘျီဘျီခီန့ၣ် ယတတမိၣ်မၤဃုာ်တၢ်လၢနီတစဲးဘၣ်. တဘျီခီယကွၢ်လီၤန့ၣ် ယအဲၣ်ဒိးတဲ ကီၢ်သူလ့ၤသုးမုၢ်ဒိၣ်လၢသုးက့လွံၢ်န့ၣ် သုကမံလီၤဒ်န့ၣ်လၢ ဒီးသုကပျံၤဒီးယုာ်လီၤ ပဒိၣ်ပှၤလၢအမၤအီၣ်မုၢ်ကျိၤဝဲၤကွာ်ဒီးသုးမီၤစိရိၤတဖုန့ၣ်လီၤ. ဒီးသုကပျဲနုာ်လီၤဒီးယုာ်လီၤအလီၢ်လီၤ. သုဟးဆှဲးတၢ်အံၤန့ၣ် သုဘၣ်ယီၢ်ဘၣ်တၢ်အံၤလီၤ. သုပျံၤတၢ်သံန့ၣ် သုကထံၣ်တၢ်သံလီၤ. သုဟးဆှဲးတၢ်ဖှီၣ်တၢ်ယာ်န့ၣ် သုကထံၣ်ဘၣ်တၢ်ဖှီၣ်တၢ်ယာ်လီၤ. တပူၤဖျဲးဒီးသုဘၣ်. တၢ်မ့ၢ်တၢ်တီန့ၣ် ပာ်ပှၤတကလုာ်တၢ်ထီၣ်ထီလီၤ. ထံဖိကီၢ်ဖိပာ်ဖျါထီၣ်အပတီၢ်န့ၢ်န့ၣ်လီၤန့ၣ် ခိၣ်နၢ်လၢမ့ၢ်အိၣ်ဒီးအတံၢ်ကၠီလၢကမၤန့ၢ်ထံမၤန့ၢ်ကီၢ် ကဆှၢအပှၤကလုာ်လၢ တၢ်လၢတၢ်ပှဲၤအပူၤန့ၣ် ကြၢးမၤသီၣ်ထီၣ်အကလုာ်လံ. ကွၢ်လီၤဂာ်သးလၢ KNU ဒီကလုာ်စၢဖှိၣ်ကရၢ ဆှၢဖှိၣ်ပှၤမနုၤလဲၣ် ယအဲၣ်ဒိးတဲ အစၢဖှိၣ်တကျၢၤဟီမ့ၢ်အစၢဖှိၣ်ကျီၢ်အံၤပနၢ်အံၤဟီလဲၣ်. ယသးတဂ့ၤဘၣ်တၢ်အံၤ ကွၢ်လီၤ တၢ်အၢထီၣ်ယၤဒိၣ်ကတၢၢ်လီၤတခါ လဲၤယီၢ်လီၤကီနီၣ်တယၤ ဟးယီၢ်လီၤကီလၢဟံးထီၣ်ကီတဲဒၣ် KTLA တမျိးတမျာ် ခီကွၢ်သု သုတၢ်မၤအံၤခီကွၢ် ခီကွၢ် ခီကွၢ် သုမဲာ်ဆှးတသ့ သုကိးလီၤသးလၢပှၤကညီဟဲအံၤ ယဲယဲနာ်က့ ကဲအကလီၤပှၤကညီလီၤ ယတဲတၢ်ဘၣ်ကျိာ်ဘၣ်တဘၣ်နၤကျိာ်လီၤဝံၤအဖဲန့ၣ် နမ့ၢ်ကွၢ်လီၤတၢ်အၢထီၣ်ယၤ ယမၤတဘၣ်လဲၣ်. အဃိသတးန့ၣ် တၢ်ဝဲအံၤန့ၣ် ခိၣ်နၢ်ကြၢးဘၣ်ဆၢတဲာ်ထီၣ်တၢ်လံ, ခိၣ်နၢ်ကြၢးမၤဘၣ်ဂီၤဂ့ၤတၢ်လံ. ဆၢကတီၢ်တအိၣ်လၢၤဘၣ်, ဆၢကတီၢ်ဝဲ တၢ်ပၢၢ်ဆၢအနံၣ် 73 နံၣ်န့ၣ် တၢ်ခွဲးတၢ်ယာ်ဂ့ၤဒ်အံၤန့ၣ် ပတထံၣ်နီတဘျီဘၣ်. လၢပသ့ၣ်ညါလီၤသးန့ၣ် ပဘၣ်စံးဘၣ်စံးညါတုၤလၢ ခိၣ်တိနါနဲ ပဒုၣ်ပဒါဒီး ပမၤ ဖုဘိၣ်မၠးကၠိဒၣ် ပထီၣ် ထံမူခံတိၢ်ကၠိခါ ပမၤတပှၢ်တၢၢ်ဒၣ် လူၤပှၢ်တၢၢ် ပညီပညီစံး စံး အီၣ်ဘုၣ်အီၣ်ဘျီၣ်ဒီး ခဲဘျီဒၣ် တၢ်လီၢ်တတီၤအံၤတီၤန့ၣ် ပှၤကညီ လဲၤတၢ်လီၢ်တတီၤတီၤန့ၣ် ပှၤကညီမၤန့ၢ် ပှၤကညီ ဆီၣ်ဖျိဘၣ်မနုၤလဲၣ်, ခီဖျိလၢအထံဖိကီၢ်ဖိ, ထံဖိကီၢ်ဖိတဆၢထၢၣ်ဃုာ်လၢၤဒီးဘၣ်အဃိန့ၣ် အဝဲဒၣ်တၢ်စိတၢ်ကမီၤလီၤဝံၤလီၤ. ပဝဲနာ်က့န့ၣ် ပခိၣ်ပနၢ်လၢအဆၢထၢၣ် မ့ၢ်တတီတတြၢ်လၢၤဘၣ်န့ၣ် ပဝဲထံဖိကီၢ်ဖိန့ၣ် ပဘၣ်ဆၢထၢၣ်မ့ၢ်ဃူလီၤတၢ်ဆၢကတီၢ်ခဲန့ၣ် အဒံးကလၢထံဖိကီၢ်ဖိလီၤ. ထံဖိကီၢ်ဖိဆၢကတီၢ်ဘၣ်လံ သုကအုအါဆံးအံၤလဲၣ်, ဒီးသုကဆိလီၤသုခိၣ်ဆံးအံၤလဲၣ်, ဒီးသုတဲလၢဒုၣ်ဒါမၤအၢမၤသီသုန့ၣ် သုကထံၣ်လီၤလၢဒုၣ်ဒါတဖုလီၤ. တၢ်လၢဒုၣ်ဒါလၢဟံၣ်ပူၤန့ၣ် လီၤပျံၤဒိၣ်န့ၢ်ဒုၣ်ဒါလၢတၢ်ချၢဒံး. အဃိသတးန့ၣ် အဆၢကတီၢ်ဘၣ်လံ သုးက့လွံၢ်ဒီတဘ့ၣ်မ့ၢ် သုးက့တၢ်လီၢ်တတီၤဂ့ၤတီၤဂ့ၤ သုးက့ယဲၢ်ဂ့ၤ သုးက့သၢဂ့ၤ သုးက့ခံဂ့ၤ သုးက့တၢဂ့ၤ သုးက့လၢထံဖိကီၢ်ဖိန့ၣ် ခိၣ်နၢ်ပဒိၣ်ပှၤမၤတၢ်မ့ၢ်တဘၣ်လဲၣ် ဘံၣ်လဲၣ်သုမဲာ်တဂ့ၤ ဆၢထၢၣ်ဘၣ်လံဆၢထၢၣ်တခီ. အဃိသတးန့ၣ် သုမ့ၢ်ဆၢထၢၣ်လီၤဘျီန့ၣ် မုၢ်တနံၤဝဲန့ၣ်န့ၣ် တၢ်တီတၢ်လိၤကအိၣ်ဖျါထီၣ်လီၤ. တၢ်ဃူတၢ်ဖိးကအိၣ်ဖျါထီၣ်လီၤ. ဒီးသုကအိၣ်ဒီးစိကမီၤဒီး တၢ်လၢသုဆၢနုၢ်တ့ၢ်သးန့ၣ် သုကမၤန့ၢ်သပှၢ်ကတၢၢ်လီၤ. တခါ သုးမုၢ်သံၣ်ဘိလၢဖီၣ်ထီၣ်တၢ်စုကဝဲၤကိးဖုဒဲး လၢတဒူၣ်ဂ့ၤတဒူၣ်ဂ့ၤ သုကမၤတၢ်လၢကလုာ်ဂီၢ် မ့တမ့ၢ်သုကမၤတၢ်လၢခိၣ်နၢ် တဒူၣ်တထၢ ခိၣ်နၢ်တဖုအဂီၢ် သုကဆိကမိၣ်ထံ ကဲ KTLA န့ၣ် ကမၤတၢ်လၢသုးခိၣ်ကျၢၢ်နၢၤဒါအဂီၢ်ဧါ အန့ၣ် KNLA န့ၣ် ကမၤတၢ်လၢဖုကၠီၣ်နံၣ်အဂီၢ်ဧါ ဒီးအန့ၣ်ဂၤ KNDO ကမၤတၢ်လၢ သုးခိၣ်ဆှံလ့ၣ်အဂီၢ်ဧါ ဒီးလၢသုးက့ အန့ၣ်ဂၤ PDF န့ၣ် ကမၤတၢ်လၢ အန့ၣ်ဂၤ အီၣ်ဆၣ်စူၣ်ကံၣ်အဂီၢ်ဧါ ဒီး NUG ကမၤတၢ်လၢ မတၤအဂီၢ်လဲၣ် ဆိကမိၣ် တဖုဂ့ၤတဖုလၢကမၤတၢ် ဒီး DKBA န့ၣ် ကမၤတၢ်လၢသုးခိၣ်ပိာ်ဘံၣ်အဂီၢ်ဧါ ဒီး DKBA ခံ KDBA ကမၤတၢ်လၢ စတံအဂီၢ်ဧါ BGF ကမၤလၢ မီၤဆံသူအဂီၢ်ဧါ သုဖီၣ်တၢ်စုကဝဲၤဆိကမိၣ်မ့ၢ်ထံ သုမ့ၢ်မၤဒ်န့ၣ်န့ၣ် လီၤတစိၤဒီး သုဖိသုလံၤဘၣ်တူၢ် လီၤခံစိၤ သုဖိသုလံၤဘၣ်တူၢ်ဒီး လီၤတစိၤဒီး တၢ်ကီတၢ်ခဲန့ၣ် အကတၢၢ်တအိၣ်နီတဘျီဘၣ်. ပဖီၣ်တၢ်စုကဝဲၤန့ၣ် ပဘၣ်ဆိကမိၣ်ဒံး ပကဘၣ်မၤလၢ ပပှၤဒီကလုာ် ကပူၤဖျဲးဒီး တၢ်ဒုးဒွဲၣ်စံးဧါ, ပပှၤဒီကလုာ်ကပူၤဖျဲးဒီးကုၢ်ဧါ, ပပှၤကဒီကလုာ်ကန့ၢ်ဘၣ်တၢ်ခွဲးတၢ်ယာ် ဒီးပပှၤဒီကလုာ်ကအိၣ်ဒီးတၢ်စိတၢ်ကမီၤလၢ ဟီၣ်ခိၣ်ဒီဖျၢၣ်ကသ့ၣ်ညါအီၤန့ၣ် ပဖီၣ်တၢ်စုကဝဲၤကဘၣ်ဆိကမိၣ်လီၤ. ပတမ့ၢ်လၢပဘၣ်မၤတဒူၣ်ဂီၢ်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 ဘၣ်. ပမ့ၢ်မၤလီၤလၢ တဒူၣ်ဂီၢ်တဒူၣ်ဂီၢ်န့ၣ် ပသံတဖုဝံၤတဖု သံတထၢဝံၤတထၢ ဟဲတကုၢ်ဒီးတဖုဒီးဒုးဒီးသံ, ဟဲကုၢ်ဒီးခံဖုဒီးဒုးဒီးသံလီၤ. နာ်က့န့ၣ် ပသုးရိၣ်မဲခိၣ်ကျၢၢ်ခံဖုဘီတဲဝဲ, ပတအဲၣ်ဒိးပာ်တ့ၢ်န့ၢ်ပဖိမုၣ်ဖိခွါလၢ တၢ်ဒ်အံၤသ့ၣ်တဖၣ်လၢၤဘၣ်. ပဟဲတစိၤ ပမ့ၢ်ဒုးခံစိၤ မ့ၢ်ဒုးန့ၣ် ပမၤတစိၤ န့ၣ်တကဲပဖိလံၤမ့ၢ်မၤမ့ၢ် ဟဲဂၤတစိၤမၤန့ၣ် အန့ၣ်တၢ်ဒဲးဘးအကျဲ, သုးရိၣ်မဲခိၣ်ကျၢၢ်ခံဖုဘီတဲဝဲ တၢ်ဒဲးဘးအကျဲ တၢ်ဒဲးဘး ပပာ်တ့ၢ်န့ၢ်ပဖိမုၣ်ဖိခွါလၢတၢ်ဒဲးဘးအချံသၣ်, တၢ်အၢတၢ်သီအချံသၣ်, နာ်က့န့ၣ် မ့ၢ်က့ၤကွၢ်လၢတၢ်အိၣ်သးခဲအံၤဒ်န့ၣ် ယဆိကမိၣ်လီၤလၢ ပဖုသိၣ်လိမဲခိၣ်ကျၢၢ် ခံဖုဘီ အလံၤအလံၤဒီးကၠီကမၤဘၣ်ဒံးဝဲဒံး မ့ၢ်ကျဲသနူမ့ၢ်အိၣ်ဖျါဒ်သိးဆၢကတီၢ်ခဲအံၤဒ်န့ၣ် အဘူးတဝဲသုးက့လွံၢ်ပူၤမ့ၢ်ဂ့ၤ တၢ်အိၣ်သးတတီၤတီၤန့ၣ် ယက့ၤကွၢ်ဒီးဃဲးဃဲးတၢ်အံၤတမ့ၢ်တၢ်ညီဘၣ်, တမ့ၢ်တၢ်ညီဘၣ်. အဃိသတးလဲၣ် ယအဲၣ်ဒိးတဲလၢခံကတၢၢ်ဒံး ကီၢ်သူလ့ၤသုးမုၢ်ဒိၣ်လၢသုးက့လွံၢ်ပှ့ၤကဖုလဲၣ်, သုဟးဆှဲးတၢ်အ့ၣ် သုယီၢ်တၢ်အ့ၣ်လီၤ. သုဟးဆှဲးတၢ်သံန့ၣ် သုတပူၤတၢ်သံဘၣ် တခါ, ဒီးထံဖိကီၢ်ဖိခဲလၢာ်လၢသုးက့လွံၢ်ဒီတဘ့ၣ်အပူၤန့ၣ် မ့မ့ၢ်သုဒုၣ်သုဒါသုးမီၤစိရိၤန့ၣ် အမၤသု အနံၣ်ပှဲၤနံၣ်န့ၣ် သုစံၣ်လၢသုအိၣ်ဖျဲၣ်အလီၢ်န့ၣ် ဃုသုဒီနံၤတဘၣ်ဘၣ်. ဒီးသုတဝံသံစ့ၢ်ကီးဘၣ်. မ့မ့ၢ်သုဒုၣ်သုဒါလၢသုပှၤကလုာ်န့ၣ် သုလီၤမံတဘၣ်ဘၣ် ဒီးသုအီၣ်တဝံၤလၢၤဘၣ်. အဝဲန့ၣ်န့ၣ် သုဒုၣ်သုဒါခိၣ်သ့ၣ်န့ၣ် သုပှၤကလုာ်ကဲထီၣ်ဒုၣ်ဒါန့ၣ် အၢန့ၢ်ဒံးဒုၣ်ဒါလၢအိၣ်တၢ်ချၢဒံးအဃိသတးန့ၣ် သုကမံခ့ဒံးလၢ် ဆၢထၢၣ်ဘၣ်လံဂဲၤဆၢထၢၣ်ဃူဃူ ဒီး သုထံဖိခိၣ်နၢ် သုပှၤကလုာ်လၢတၢ်ချၢနာ်က့ကကွၢ်အိၣ်စၢၤသု, မ့ၢ်တလိၤလၢန့ၣ် ပမ့ၢ်ဘၣ်တီၣ်ထီၣ်စၢၤသုတၢ်ဂ့ၢ်တၢ်ဝီ ပကတီၣ်ထီၣ်သကိးလီၤ. ဒီးပဟံးန့ၢ် ခိၣ်နၢ်မတၤလၢအဆီၣ်တံၢ်ထံဖိကီၢ်ဖိလဲၣ်, ပဒိၣ်ပှၤမတၤတဂၤလၢအဆီၣ်တံၢ်အကလုာ်ဒၣ်ဝဲလဲၣ်, မၤနီၣ်မၤဃါ ဒိတ့ၢ်ဃာ်အဂီၢ်, ကွဲးတ့ၢ်ဃာ်အမံၤအသၣ် ဆှၢထီၣ်ဆူထံဂၤကီၢ်ဂၤ, ပမ့ၢ်ဘၣ် report လီၤလၢထံဂၤကီၢ်ဂၤ, ပမ့ၢ်ဘၣ် ကျေးဇူး ဃုာ်အီၤဒီး န ကျေးဇူး အီၤန့ၣ်လီၤ. ခိၣ်နၢ်ခဲနာ်က့န့ၣ် ထံဖိကီၢ်ဖိန့ၣ် အခွဲးအယာ်အိၣ်လီၤ. တဘၣ်ဆိကမိၣ်လၢ ပမ့ၢ်တဲဒီးပကသံပကဆါန့ၣ်, နမ့ၢ်သံန့ၣ် နဆွေနမျိုးအိၣ်ဒံး, နဘူးနတံၢ်အိၣ်ဒံး ကဂဲၤလိာ်အိၣ်ဒံးလၢတၢ်လီၢ်ခံဒံး. အဃိန့ၣ် တဘၣ်ကိၢ်တဂ့ၤ. တၢ်လၢယအဲၣ်ဒိးတဲန့ၣ် ယကွၢ်လီၤသု နီၢ်ဆၢၣ်တိၢ်လၢအတိၢ် ပှၤတိၢ်အီၤ, ပှၤတိၢ်တအ့တသ့ ပှၤတိၢ်တကျၢတသ့ ပှၤတိၢ်ခုၣ်တသ့ ပှၤတိၢ်နွဲၣ်တသ့ ပှၤတိၢ်ဖးဆါတသ့ဘၣ်တဂၤန့ၣ် မၤထီၣ်အသးန့ၣ် နာ်က့ဒီးယဆိကမိၣ်အတၢ်အိၣ်မူတထီဘၣ်. ပှၤလၢမၤတၢ်န့ၣ် တၢ်အိၣ်မူတထီဘၣ် လီၤတံၢ် ပိာ်မုၣ်နီၢ်ဆါဒ်န့ၣ် မၤစါကွၢ်သု ယတဲနၤ ယဆိကမိၣ်ကွၢ်လၢန့ၣ် အတၢ်အိၣ်မူန့ၣ်တထၢဘၣ်. ယအဲၣ်ဒိးတဲထဲလီၤပှၤ ယမ့ၢ်ကွၢ်လီၤတၢ်န့ၣ် ပှၤ ယသးတဂ့ၤနီတစဲးဘၣ် ယသးတမုာ်နီတစဲးဘၣ်. နီၢ်တယၢ်ဒီး ပဘၣ်ထံကီၢ်လၢအအိၣ်ဒီးလဲၤထီၣ်လဲၤထီတၢ် နီၢ်တယၢ်တဘ့ၣ်ဒၣ်အိၣ်တၢ်လီၢ်ကိးတီၤဒဲးဒီး ဒ်ပတဲမ့ၢ်ကလဲၣ်လၢသရိာ်ပူၤအိၣ် လၢတၢ်ဆါဟံၣ်ဆါဒၢး အိၣ်လၢရူလၢတ့ အိၣ်လၢတၢ်လိာ်ခိၣ်လိာ်ကွဲလီၤ အိၣ်တၢ်ခဲလၢာ်ခဲဆ့ ပပာ်လၤပာ်ကပီၤဒီး ပာ်ထီၣ်ထီၣ်လၢပှၤဖံးဘၣ်ခိၣ်ဒီး အဝဲဟူဒီး လဲၤယီၢ်လီၤဝဲလၢအခီၣ်မဲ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  ခိၣ်နၢ်ဧၢ သုမဲာ်ချံမ့ၢ်အိၣ်ဒံးကီဒီး သုမ့ၢ်သးမၤန့ၢ်ကီထံမၤန့ၢ်ကီကီၢ်ဒီး ကွၢ်ကီတၢ်သ့ၣ်တဖၣ်န့ၣ် ယတဲတမုာ်လၢၤဘၣ် ယမ့ၢ်တဲယံာ်ယံာ်သးတဂ့ၤဘၣ်.